ဒီးအဆိကတၢၢ် သးအိၣ်ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ်သရၣ်သမါကိးဂၤဒဲးလၢ သုဘူၣ်သကိးဘါသကိးယွၤဒီးပှၤလၢမုၢ်တဂီၤညါအံၤ လၢဂီၤလၢအဂ့ၤကိးဂၤဒဲးန့ၣ်လီၤ. ဒီးတၢ်အဆိကတၢၢ်န့ၣ် ယသးအိၣ်စံးဘျုးစံးဖှိၣ်က့ၤကစၢ်ယွၤ အဘျုးအဖှိၣ်လၢအဘၣ်ယၤ ဟ့ၣ်ယၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးကစၢ်ယွၤဒုးမၤဒံးယၤလၢအတၢ်ဖံးတၢ်မၤ, ဒီးပထံၣ်လိာ်ဘၣ်က့ၤကဒီးပသးအသီတဘျီလၢမုၢ်တဂီၤညါအံၤ, ဒီးပစံးဘျုးကစၢ်ယွၤလၢကစၢ်ယွၤပာ်မူပှဲၤကိးဂၤဒဲး လၢမုၢ်မဆါတနံၤညါအံၤ, ကစၢ်ယွၤတဒုးတုၤပှၤလၢတၢ်လီၤမၢ်ဒံးဘၣ်, ပမူဒီးပဘူၣ်ဘၣ်ဘါဘၣ်ယွၤဒံး လၢပလီၢ်ပကျဲ ပသနၢၣ်ဒၣ်ပှဲၤလၢတၢ်သဘျ့, ဒ်အဃိဒီးမ့ၢ်တၢ်ဘျုးတၢ်ဆိၣ်ဂ့ၤဖးဒိၣ်ဖးဒိၣ်တခါန့ၣ်လီၤ. ဒီးယစံးဘျုးကစၢ်ယွၤဒိၣ်အါဒီး ယသးအိၣ်စံးဘျုးစံးဖှိၣ်ဘၣ် ပှၤတဂၤ ဖဲလၢအပူၤကွံာ်မဟါတနွံ, မဟါတနွံတမ့ၢ် လါအခီၣ်ထံးဖိန့ၣ် ယဟဲဝဲဒၣ် ဟဲဆှၢတၢ်ဘါလၢဂီၤခီတၢ်ဘါဒ်အံၤအသိးန့ၣ်ဒီး ယဆှၢတၢ်ဘါဝံၤဒီးယက့ၤလီၤ, ယက့ၤလီၤတုၤဆူဟံၣ်န့ၣ် ယတပာ်သူၣ်ပာ်သးဘၣ်နီၤ, ယဆ့ၣ်နီၤ ယအိၣ်ဘှံးအိၣ်သါဒီး ယကွၢ်လီၤက့ၤ phone မ့ၢ်နီၤ, ယအိးထီၣ် phone ယကွၢ်, ဖဲန့ၣ်အဆၢကတီၢ်န့ၣ် စဲးကဟဲလၢတၢ်မဲာ်ညါတခိၣ်, ဒီးယဖိမုၣ်န့ၣ်ဟးစးယၤ, မိၢ်မိၢ်မိၢ်, ပှၤဟဲဆှၢန့ၢ်နၤမဲာ်သးလံ, အလါယတမၤလိာ်ဘၣ်န့ၣ် တဂီၤညါအံၤ, ယလဲၤကွၢ်မ့ၢ်လၢသရၣ်မုၣ်တဂၤ, သရၣ်မုၣ်တဂၤန့ၣ် ဟဲဝဲဒီး ဟဲတကူတကူဟဲတုၤလၢယခါခိၣ်ထီ, ဟဲစိာ်လံာ်ဒၢဖိတဖျၢၣ်, ဒီးအဝဲက့ၤတတဲယၤတၢ်နီတမံၤဘၣ်, ယဲယဂုာ်လိာ်ကွၢ်လံာ်ဒၢတဖျၢၣ်အချၢ, အဝဲယတသ့ၣ်ညါပှၤတဂၤန့ၣ်အမံၤဘၣ်, ဘၣ်ဆၣ်ယမၢနီၣ်ဘၣ်အမံၤလၢအမ့ၢ်ဝဲဒၣ် ကိးဝဲလၢစီၤယိၤသးမိဧါနီၤ, အဝဲကအိၣ်လၢကီၢ်ချၢဘၣ်ယၤ, အန့ၣ်ဘီန့ၣ် ယဂုာ်လိာ်သံကွၢ် ယလူၤထွဲခံ, ယတဲမတၤမတၤလဲၣ်ဒီး, ယပုၢ်ဒ့မုၣ်ဒီး, အဝဲဒၣ်, ယတဲလဲၤအိၣ်ကီၢ်ချၢ ယတဲမ့ၢ်ဒီး, အန့ၣ်ဘီဒီး, သံကွၢ်နမံၤ သံကွၢ်ဝဲတဘၣ်ဘၣ်ဒီး, တဲဝဲဒၣ်, အန့ၣ်ဘီသရၣ်မုၣ်တဂၤလၢအဟးဆါမဲာ်သးန့ၣ်, ယတဲအံၤဘီနကိးမ့ၢ်တဘၣ်န့ၣ် ကိးစးသရၣ်မုၣ်မဲာ်သးဝံၤလီၤ, အဘီန့ၣ် ယစံးဘျုးစံးဖှိၣ်တၢ်မိၣ်ထံၣ်သးအကစၢ်ဝဲန့ၣ်, ပှၤမ့ၢ်ဟ့ၣ်ယၤတၢ်ဆိၣ်ယဲ ဒိၣ်ဂ့ၤဆံးမး တၢ်မိၣ်ယအဲၣ်ဒိးစံးဘျုးမး အဃိသတးတဂီၤညါအံၤန့ၣ် အနီတဂၤအံၤ ကလိၤလၢယဒ့မုၣ်အနီတသ့ၣ်ညါနီၤ, ယစံးဘျုးဘၣ်နၤဖးဒိၣ်ဖးဒိၣ် လၢနယူၢ်ဃီနစုဖိအတၢ်အဲၣ်တၢ်ဟ့ၣ်မး, လၢယတထံၣ်ဘူးနၤဘၣ် ဘၣ်ဆၣ်နကထံၣ်ဘူးယၤလီၤမးနီၤ, အဃိဒီးယစံးဘျုးဘၣ်နၤဖးဒိၣ်ဖးဒိၣ်လီၤနီၤ, ယဆၢဂ့ၤဆၢဝါနၤလၢတၢ်ထုကဖၣ် နကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအါန့ၢ်အလီၢ် အစးတဖၣ်အစးမးနီၤ, အဝဲဒၣ်မၤယၤ surprise မး အဃိသတးန့ၣ် ကဲထီၣ် ယတပာ်သူၣ်ပာ်သးဘၣ်မးနီၤ, ယတထံၣ်ဘူးဘၣ်ဆၣ် အဝဲထံၣ်ဘူးယၤ, အဝဲမ့ၢ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ လၢယတစံးဘျုးဘၣ်အီၤန့ၣ် ယအိၣ်တသ့အီၤဘၣ်နီၤ, ယစံးဘျုးဘၣ်နၤဒိၣ်မးန့ၣ်လီၤ. မ်ယွၤကဆိၣ်ဂ့ၤဘၣ်နၤ ထူးထူးတီၤလၢနတၢ်အိၣ်မူပူၤဒီး ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီးလၢ မုၢ်တဂီၤညါအံၤန့ၣ်တက့ၢ်နီၤ. တဂီၤညါအံၤန့ၣ် လံာ်စီဆှံလၢ ပသရၣ်ဖးဖျါထီၣ်ဝဲဒၣ်မ့ၢ်ကၢၢ်န့ၣ် ယကဖးအါထီၣ်က့ၤအသီခံတီၤ, ကတိၤဒိအဆၢဒိၣ် 4 အဆၢဖိ 18, 19, မ့မ့ၢ်ပှၤတီပှၤလိၤအကျဲန့ၣ် မၤသးဒ်မုၢ်ဆ့ၣ်ထီၣ်အတၢ်ကပီၤ, ဒ်ယံာ်ဒ်ကပီၤထီၣ် ဒ်ယံာ်ဒ်ကပီၤထီၣ် တုၤလၢမုၢ်ထူၣ်အသိးန့ၣ်လီၤ. ပှၤတတီတလိၤအကျဲန့ၣ် မၤသးဒ်တၢ်ခံးသူအသိးန့ၣ်, အခီၣ်ကဘၣ်တိၤလၢမနုၤမနုၤန့ၣ် တသ့ၣ်ညါဘၣ်ဝဲဘၣ်န့ၣ်. ဒီးအသီတတီၤန့ၣ် ထါစံးထီၣ်ပတြၢၤ 1 အဆၢဖိ 6, အဂ့ၢ်ဒ်အံၤ, ယွၤသ့ၣ်ညါပှၤအတီအလိၤအကျဲန့ၣ်လီၤ. မ့မ့ၢ်ပှၤတတီတလိၤဘၣ်အကျဲန့ၣ် ကတုၤလၢတၢ်ဟးဂီၤလီၤ. မုၢ်တဂီၤညါအံၤန့ၣ် ပကမၤလိဝဲဒၣ် ဘၣ်ဃးဒီးကျဲန့ၣ်လီၤ. တၢ်အိၣ်မူအကျဲလၢအလီၤဆီလိာ်အသး အိၣ်ဝဲဒၣ်အါမံၤအါမျိုးန့ၣ်လီၤ. ကျဲအိၣ်ဝဲဒၣ်အအံၣ်အိၣ်, ကျဲအလဲၢ်အိၣ်, ကျဲအဖုၣ်နာ်က့အိၣ်, ကျဲအထီနာ်က့အိၣ်, ကျဲအကီအိၣ်, ကျဲအညီအိၣ်, ကျဲအမုာ်အိၣ်, ကျဲအဖှီၣ်အိၣ်, ကျဲလၢအယံၤနာ်က့အိၣ်, ကျဲလၢအဘူးအိၣ်, ဒီးပှၤတီပှၤလိၤအကျဲစ့ၢ်ကီးအိၣ်, ပှၤတတီတလိၤအကျဲစ့ၢ်ကီးအိၣ်ဝဲဒၣ်န့ၣ်လီၤ. ပဝဲကိးဂၤဒဲးန့ၣ် ကစၢ်ယွၤတ့လီၤပှၤ ဟ့ၣ်ပှၤတၢ်ကူၣ်သ့, တၢ်သးဆး, တၢ်သ့ၣ်ညါ, ဒီးတၢ်သဘျ့လၢပကဃုထၢပိာ်ကျဲ ဖဲပအဲၣ်ဒိးပိာ်အီၤတဖၣ်လီၤ. တဘျီဃီန့ၣ် ကစၢ်ယွၤတဲဘၣ်စ့ၢ်ကီးပှၤလၢ ကျဲတဖၣ်အံၤ အကတၢၢ်န့ၣ် ကတုၤဆူလဲၣ်န့ၣ် ကစၢ်ယွၤတဲဘၣ်ပှၤလၢအကလုၢ်ကထါလၢလၢပှဲၤပှဲၤလီၤ. အဃိသတးဒီး ပသ့ၣ်ညါလၢကျဲန့ၣ် မ့ၢ်တၢ်လၢအကါဒိၣ်လၢပတၢ်လဲၤအပူၤန့ၣ်လီၤ. ကျဲမ့ၢ်တအိၣ်န့ၣ် လၢပကလဲၤတၢ်အဂီၢ်စ့ၢ်ကီးန့ၣ် တၢ်လီၢ်လၢပဆၢတုၤ ပလဲၤတသ့ဘၣ်, ကျဲမ့ၢ်တအိၣ်န့ၣ် ပလဲၤတသ့ဘၣ်, ပလဲၤအီၤတညီဘၣ်နီၤ. လၢန့ၣ်အမဲာ်ညါန့ၣ် ကစၢ်ခရံာ်စံးဝဲဒၣ် ဖဲယိၤဟၣ် 14 အဆၢဖိ 6 နီၤ, ယဲဒၣ်ယမ့ၢ်ကျဲတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆူပၢ်အိၣ်နီတဂၤဘၣ်. ကျဲမ့ၢ် ခရံာ်အဝဲဒၣ်မ့ၢ်ကျဲထဲတဘိလၢ ကဆှၢပှၤဆူယွၤအအိၣ်န့ၣ်လီၤ. မၤတၢ်အဆၢဒိၣ် 4 အဆၢဖိ 12, ဒီးတၢ်အုၣ်က့ၤခီၣ်က့ၤလၢပှၤဂၤအပူၤ န့ၣ် တအိၣ်ဘၣ်နီတဂၤဘၣ်. အဂ့ၢ်ဒ်အံၤ, မံၤအဂုၤအဂၤလၢပှၤကညီအကျါ လၢမူခိၣ်အဖီလာ် တၢ်တဟ့ၣ်ဘၣ်ဝဲလၢပဘၣ်တုၤလၢတၢ်အုၣ်က့ၤခီၣ်က့ၤအပူၤနီတမံၤဘၣ်. အဃိသတးန့ၣ်ဒီး မုၢ်တဂီၤညါအံၤန့ၣ် တၢ်လၢပကမၤလိအီၤမ့ၢ်ဝဲဒၣ်ကျဲ, ဒီးတၢ်အဒိဖိလၢဒုးသ့ၣ်နီၣ်ထီၣ်က့ၤယၤ တၢ်ဒိဖိတခါန့ၣ် ပာ်ဖျါဝဲဒၣ်ဒ်လဲၣ်န့ၣ်, တဘျီန့ၣ် ဖိမုၣ်ဖိအိၣ်ဝဲဒၣ်တဂၤ, အဝဲအိၣ်ဝဲဒၣ်ဒီးအပၢ်ဒီးအမိၢ်စ့ၢ်ကီးလီၤ. ဒီးပၢ်တဂၤန့ၣ်နီၣ် အဝဲမ့ၢ်ပၢ်တဂၤလၢ တဘါယွၤနီတဘျီဘၣ်. မ့ၢ်ပၢ်တဂၤလၢအလဲၤကနူၤကပၤနီၣ် အိၣ်တၢ်ထံထီဘိလီၤနီၣ်. ဒီးဘၣ်တနံၤန့ၣ်နီၣ် ဖိမုၣ်ဖိတဂၤန့ၣ် အဝဲလဲၤဘါယွၤလၢတၢ်ဘါယွၤသရိာ်, ဒီးအဝဲနၢ်ဟူဘၣ်ဝဲသရၣ်စံၣ်တဲၤတဲလီၤတၢ် တၢ်ကစီၣ်ဖိသ့ၣ်တဖၣ်, ဒီးဟ့ၣ်အီၤတၢ်ဆိကမိၣ်လၢအသးပူၤန့ၣ် ဟဲနုာ်လီၤဝဲဒၣ်, ဒီးဖဲန့ၣ်န့ၣ် အဝဲဟဲက့ၤဆူဟံၣ်, ဒီးအဝဲအိၣ်ဝဲကယံာ်တသီခံသီဖိဖဲန့ၣ်န့ၣ် အဝဲကတိၤသကိးတၢ်ဒီးအပၢ်, အခါန့ၣ် အဝဲသံကွၢ်ဝဲဒၣ်, ပၢ်ဧၢဒီး နဘါထုကဖၣ်တၢ်စ့ၢ်ကီးတဘျီဘျီဧါနီၣ်. ဖဲန့ၣ်န့ၣ် အပၢ်တဂၤအံၤန့ၣ် မ့တမ့ၢ်ပှၤအဲၣ်ဘူၣ်ထူဘါယွၤန့ၣ်, ဖဲန့ၣ်ဘီန့ၣ် အဝဲနၢ်ဟူဝဲဒၣ်အဖိမုၣ်သံကွၢ်တဘျီ တဘျီဃီန့ၣ်နီၣ် လၢတၢ်သးထီၣ်အပူၤန့ၣ်နီၣ် အဝဲတဲဝဲအဖိမုၣ်, နမိၢ်ဒီးနမုၢ်ဂၤန့ၣ် မၢနကတိၤတၢ်ဒ်အံၤဧါ. ဒီးဖဲန့ၣ်ဘီန့ၣ် အဖိမုၣ်တဲဆၢအီၤ, တမ့ၢ်ဘၣ်အပၢ်, ယနၢ်ဟူဖဲသရၣ်စံၣ်တဲၤတဲလီၤတၢ်လၢအိၣ်ဘှံးနံၤအခါန့ၣ်, သရၣ်စံၣ်တဲၤတဲလီၤတၢ်ဒီးတဲဝဲဒၣ်နီၣ် ပှၤအဂ့ၤကိးဂၤဒဲးန့ၣ် ကဘၣ်ဘါထုကဖၣ်တၢ်လီၤ. ပှၤလၢအတဘါထုကဖၣ်တၢ်န့ၣ် န့ၢ်တၢ်အုၣ်က့ၤခီၣ်က့ၤတသ့ဘၣ်နီၣ်. အဃိအပၢ်ဧၢန့ၣ် နဘါထုကဖၣ်တၢ်ဂီၤဧါ. ဖဲန့ၣ်န့ၣ် လၢအပၢ်တဂၤအံၤအဂီၢ်န့ၣ် ကဲထီၣ်တၢ်ကီတၢ်ခဲ တူၢ်ဝဲတပှဲၤဘၣ်ဒီး အပၢ်အဖိမုၣ်န့ၣ် သံကွၢ်ထးခးထးခး တဘျီဘၣ်တဘျီဘီန့ၣ်နီၣ် အဝဲတဲဆၢဝဲဒၣ်အဖိမုၣ်, နမိၢ်ဒီးနမုၢ်ဂၤန့ၣ် ကျဲလၢနပိာ်အဝဲအံၤန့ၣ် အဝဲကပိာ်ဝဲ, ဘၣ်ဆၣ်မ့မ့ၢ်ယဲန့ၣ် ယကပိာ်ဒၣ်ယကျဲဒီးယကစၢ်လီၤ. ဖဲန့ၣ် အဖိမုၣ်န့ၣ်ကွၢ်ထီၣ်အမဲာ်, ဒီးတဲဝဲဒၣ်, ပၢ်ဧၢ, မ့ၢ်စံးဒ်န့ၣ်န့ၣ် နနကပိာ်ကျဲဖဲလဲၣ်တဘိလဲၣ်, နကဃုထၢကျဲဖဲလဲၣ်တဘိလဲၣ်. အဃိသတးဒီး မုၢ်တဂီၤညါအံၤန့ၣ် ပကမၤလိဝဲဒၣ် ကျဲလွံၢ်ဘိ, ကျဲလွံၢ်ဘိန့ၣ်လီၤ. အဃိသတးန့ၣ်ဒီး မ့ၢ်စ့ၢ်ကီးတၢ်သံကွၢ်လၢပဝဲခဲကိးဂၤဒဲးအဂီၢ်, မ့ၢ်နကဃုထၢပိာ်ကျဲဖဲလဲၣ်တဘိလဲၣ်မ့ၢ်နီၤ. တၢ်ကျဲတၢတဘိ, ကျဲလၢအဒိၣ်ဒီးအလဲၢ်, လၢပစံးလၢအမ့ၢ်ကျဲလၢအဆှၢပှၤဆူလရာ်န့ၣ်လီၤ. ယသ့ၣ်နီၣ်က့ၤကျဲဝဲအံၤန့ၣ် ဖဲလၢယနီၢ်ဆံးခါလၢပအိၣ်လၢကစၢၢ်ခိၣ်, ပှၤဟဲဝဲဒၣ် campaign လံာ်စီဆှံကၠိဖိ, လံာ်စီဆှံကၠိဟဲဝဲဒၣ်, ဒီးပဝဲဒီးဖိသၣ်သ့ၣ်တဖၣ်န့ၣ် ပဆ့ၣ်နီၤလၢတၢ်မဲာ်ညါတချုးလၢဟါခီပှၤကမၤ concert န့ၣ် အါတက့ၢ်ဖိသၣ်သ့ၣ်တဖၣ်နီၤ သရၣ်သ့ၣ်တဖၣ်သိၣ်လိပှၤတၢ်သးဝံၣ် တဲပျးပှၤလံာ်စီဆှံ, ပလဲၤဆ့ၣ်နီၤတဂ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 ၤ, ဒီးဖဲန့ၣ်န့ၣ်နီၤ သရၣ်သ့ၣ်တဖၣ်သံကွၢ်ပှၤ, တၢ်လၢဟီၣ်ခိၣ်န့ၣ်ဒီး ကျဲအိၣ်ပှဲၤဘိလဲၣ်ဒီး, ပဒီပုၢ်ဝဲၢ်သ့ၣ်တဖၣ်န့ၣ်သံကွၢ်, ကျဲအိၣ်သၢဘိသရၣ်, ကျဲအိၣ်လွံၢ်ဘိ, ဒီးကျဲကအိၣ်စဲဃဲၤသၢဘိလွံၢ်ဘိန့ၣ် တၢ်လၢခိကျဲန့ၣ်အိၣ်ဖးဒ့ဖးတြၢ်အိၣ်အါကံန့ၣ်, ဒီးဖဲန့ၣ်န့ၣ်နီၤ သရၣ်န့ၣ်တဲဆၢက့ၤပှၤ ဖိမုၣ်ဖိခွါသ့ၣ်ဒီး ကျဲအိၣ်ဒၣ်ခံဘိလီၤဒီး, ကျဲလဲၤဆူမူခိၣ်ဒီး ကျဲလဲၤဆူလရာ်လီၤ. အဝဲသးအံၤန့ၢ်ပှၤတၢ်သးဝံၣ်ဖိန့ၣ် ယတိၢ်န့ၢ်အီၤတုၤမုၢ်မဆါတနံၤညါအံၤ, ဘၣ်ဆၣ်ယတသးဝံၣ်လၢၤဘၣ်နီၤ. အဃိသတးန့ၣ် တနံၤညါအံၤန့ၣ် ပကမၤလိတၢ်ကျဲအဆိကတၢၢ်လၢအမ့ၢ်ဝဲဒၣ် ကျဲအဒိၣ်ဒီးကျဲအလဲၢ်န့ၣ်လီၤ. တၢ်လၢကျဲအဒိၣ်အလဲၢ်န့ၣ် ဆှၢပှၤဆူတၢ်ဟးဂီၤန့ၣ် ပှၤပိာ်ဝဲအါမးလီၤ. ပှၤပိာ်ဝဲပျီၢ်လီၤ. ကျဲအလဲၢ်န့ၣ် ပှၤပိာ်ဝဲမူ, နမ့ၢ်ဟးန့ၣ် ကျဲလၢအခဲန့ၣ် နမီစဲးကၢၢ်တပျီၢ်ဘၣ်နီၤ, နအဲၣ်ဒိးမီအလၢ ကျဲဖးလဲၢ်ဖးလဲၢ်လၢ လဲၤထီၣ်လၢကျဲမုၢ်ဖးဒိၣ်န့ၣ်, ပအဲၣ်ဒိးဟးဒၣ်လၢကျဲအလဲၢ်အလဲၢ်လီၤ. ဘၣ်ဆၣ်ကျဲအလဲၢ်အီၤန့ၣ် ကဆှၢပှၤဆူတၢ်လီၢ်ဖဲလဲၣ်ဒုး ပတသ့ၣ်ညါဘၣ်နီၤ, ပတပာ်သူၣ်ပာ်သးဘၣ်နီၤ. အဃိသတးတနံၤညါအံၤန့ၣ် ပကပာ်သူၣ်ပာ်သးက့ၤတက့ၢ်နီၤ. ပမ့ၢ်ကွၢ်ဖဲလံာ်ကတိၤဒိအဆၢဒိၣ် 7 အဆၢဖိ 7 တုၤလၢ 23 ဖဲန့ၣ်နီၤ, ပမ့ၢ်ဖးအဝဲန့ၣ်န့ၣ် ပကထံၣ်ဘၣ်ဝဲဒၣ်ပှၤဖိသၣ်ခွါအိၣ်တဂၤ, ဖိသၣ်ခွါတဂၤန့ၣ် အဝဲတမၤလိဘၣ်တၢ်, အဝဲမ့ၢ်ပှၤလၢအတမၤလိဘၣ်တၢ်တဂၤ, ဒီးဘၣ်တၢ်ကွဲမုာ်အီၤ, ကလံၣ်န့ၢ်အီၤလၢပိာ်မုၣ်, အိၣ်ဒီးပိာ်မုၣ်ဟးဂီၤအကူအသိး, ကွဲမုာ်အီၤလၢဖးဖီမုၢ်တၢ်ခံသူ, ဘီန့ၣ် ဟံးဃာ်အီၤနၢမူအီၤ ဒီးစံးဘၣ်အီၤဒ်လဲၣ်န့ၣ်, ယဟဲထီၣ်သဂၢၢ်နၤဒ်သိးယကဃုနမဲာ်, ယထံၣ်န့ၢ်နၤလံ. ယဒါလီၤယလီၢ်မံလၢယၣ်လုၢ်ကံၢ်ဃ့တၢ်ဖီဝါလီၤ. ယဒုးနၢမူယလီၢ်မံလၢမူရၤအကၠီၣ်ဒီးကဒါရၤလီၤ. ဟဲဘျဲးအီၣ်သကိးတၢ် ဒီးတၢ်အဲၣ်တုၤလီၤလၢမုၢ်ဂီၤတက့ၢ်. မုၢ်လၤသကိးလၢတၢ်အဲၣ်တၢ်ကွံအပူၤတက့ၢ်. ဟံၣ်ကစၢ်တအိၣ်လၢဟံၣ်ဘၣ်. လဲၤတၢ်ကျဲယံာ်မးလီၤ. လွဲကဒံကဒါအီၤဒီးအဝဲဒၣ်လဲၤပိာ်အခံ, ဒ်ဂီၤဖံးလၢတၢ်ကမၤသံအီၤအသိး, ဒ်ပျၢ်ဆဲးဖျိအသူၣ်ဒီးထိၣ်ဖိ, လဲၤဆူပျံၤသကွီၤအပူၤဒီး တသ့ၣ်ညါဘၣ်လၢမ့ၢ်အသးသမူအဂီၢ်အသိးဘၣ်န့ၣ်လီၤ. ဒီးပှၤတဂၤန့ၣ်အကျဲန့ၣ်ကတၢၢ်ဝဲလီၤ တုၤဆူတၢ်သံအပျုၢ်ပူၤန့ၣ်လီၤ. ပကထံၣ်ဘၣ်တၢ်အဒိဖိတၢ်အမ့ၢ်အတီနီၢ်နီၢ်တခါ, ဖိသၣ်ခွါတဂၤအံၤန့ၣ် ဘၣ်တၢ်ကလံၣ်န့ၢ်အီၤလၢပိာ်မုၣ်ဟးဂီၤ, တုၤပစံးပိာ်မုၣ်ဟးဂီၤန့ၣ် ပနၢ်ပၢၢ်အီၤကိးဂၤဒဲးလီၤ. ဒီးလၢမုၢ်နၤခီလၢတၢ်ခံးသူတဲဝဲဒၣ်လၢဖးဖီမုၢ်အဆၢကတီၢ် ဟဲအိၣ်ခိးဝဲဒၣ် ဒီးဟဲကွဲန့ၢ်လွဲန့ၢ်အီၤ, ဟဲတဲအီၤကလုာ်ကလုာ် ပိာ်မုၣ်ဟးဂီၤဝဲန့ၣ်, ဒီးအဝဲဒၣ်မၤဃာ်ဝဲအလီၢ်အကျဲကၠၢကၠၢနးနး, ဒီး ခီဖျိလၢအဝဲကွဲန့ၢ်လွဲန့ၢ်ဝဲဒၣ်အကလုာ်ကလုာ်ဒီး ပိာ်ခွါဝဲအံၤန့ၣ် မ့ၢ်ပှၤလၢတမၤလိဘၣ်တၢ်စိၤဒီး ကမ့ၢ်အတၢ်သ့ၣ်ညါနၢ်ပၢၢ်, အတၢ်ဆိကမိၣ်န့ၣ် တဟဲနုာ်လီၤလၢအပူၤနီတခါဘၣ်ဒီး အဝဲပာ်ထွဲလၢပိာ်မုၣ်ဝဲဒီး ပတဲလၢအဖုၣ်န့ၣ်နီၤ, အဝဲကလဲၤမံဃုာ်အိၣ်ဃုာ်ဝဲဒၣ်, အတၢ်တဲအီၤဒ်လဲၣ်, မံစၢ်ဟီဒီးယၤဖဲအိၣ်ဖဲအီၣ်ဖဲ ဟံၣ်ကစၢ်န့ၣ်လဲၤတၢ်ဖးယံၤ, တရီတဟဲက့ၤဒံးဘၣ်. အဝဲဒၣ်ပာ်ထွဲဝဲဒၣ်လၢပိာ်မုၣ်ဟးဂီၤဝဲအံၤအခံ, ဒီးအဝဲဒၣ်တုၤဆူတၢ်ဟးဂီၤန့ၣ်လီၤ. အဝဲအံၤပကထံၣ်ဘၣ် အဝဲမ့ၢ်ဒၣ်ကျဲအလဲၢ် လၢပှၤအါဂၤပိာ်ဝဲဒၣ်မုၣ်န့ၣ်လီၤ. ဒီးတၢ်အဒိဖိခံခါတခါအမ့ၢ်အတီလၢမ့ၢ်ဝဲဒၣ် လံာ်လူၤကၣ်အဆၢဒိၣ်15 အဆၢဖိ11 24 လၢအမ့ၢ်ဝဲဒၣ်ဖိသဒါလီၤ. ဖိသဒါန့ၣ် အဝဲဒိၣ်ထီၣ်လၢပၢ်လၢအတၢ်လၢတၢ်ပှဲၤလီၤ. ဘၣ်ဆၣ်မုၢ်တနံၤန့ၣ် အဝဲဃ့ဝဲဒၣ်တၢ်န့ၢ်သါလၢအပၢ်ဝံၤဒီးအဝဲဟးထီၣ်လၢဟံၣ်လီၤ. ဒီးအဝဲပိာ်ဝဲဒၣ်ကျဲအလဲၢ် ဒီးဖဲအစ့အိၣ်အါအခါဒု အတံၤသကိးသ့ၣ်တဖၣ်အဲၣ်အီၤဒိၣ်မးလီၤ. အတံၤသကိးအိၣ်အါက့လီၤလၢအကပၤလီၤ. ဒီးအီၣ်သကိးအီသကိးဒီးပိာ်မုၣ်ပိာ်ခွါ, မုၢ်လၢ်သကိးဝဲလၢ တၢ်ကလုာ် တၢ်လုၢ်ကိလုာ်ကပၤသ့ၣ်တဖၣ်, ဒီးဖဲတၢ်အိၣ်ဒီးအီၤန့ၣ် အီၣ်ဝဲမၤဝဲလၢာ်လီၤ. တၢ်တအိၣ်ဒီးတၢ်နီတမံၤလၢၤဘၣ်. ဒီးဖဲန့ၣ်န့ၣ် တၢ်သၣ်ဝံၤလီၤဒိအိၣ်ထီၣ်ဝဲဒၣ်လီၤ. ဒီးဖဲန့ၣ်န့ၣ် အဝဲနီၢ်ကစၢ်ဒၣ်ဝဲသၣ်ဝံၤလီၤဒိစ့ၢ်ကီးလီၤ. အိၣ်တ့ၢ်ဒၣ်အဆ့ကၤဖိလၢအလိၤတဘ့ၣ်အညၣ်ပြဲၢ်လီၤ. ဖဲန့ၣ်န့ၣ် အဝဲသၣ်ဝံၤဝဲတုၤဒၣ်လဲာ်အဲၣ်ဒိးအီၣ်ထီၣ်အဆၣ်ဒၣ်လဲာ်န့ၣ် တၢ်တဒုးအီၣ် တၢ်တဟ့ၣ်အခွဲးလၢကဘၣ်အီၣ်ထီၣ်အဆၣ်ဘၣ်. ပကထံၣ်ဘၣ် ဖိသဒါအဝဲဒၣ် ဟးဖးဒီးအပၢ်အဟံၣ် လၢအမ့ၢ်ဝဲဒၣ်တၢ်အဲၣ်အဟံၣ်, မ့ၢ်တၢ်အီၣ်လၢပှဲၤဟံၣ်, တၢ်လၢတၢ်ပှဲၤဟံၣ်, ဘၣ်ဆၣ် လၢခံန့ၣ် အဝဲဒၣ်ဖှီၣ်လီၤယာ်လီၤ, ဘၣ်ကူကၤဒၣ်တၢ်ယၢ်မုၢ်ယၢ်ဖျ့လီၤ. ဘၣ်ဆၣ် ဖိသဒါဖဲအဝဲသ့ၣ်နီၣ်ပီၢ်ယၢ်လီၤက့ၤအသး, ဒီးသ့ၣ်ညါလီၤက့ၤအသးလၢ ယမ့ၢ်ပှၤလၢအပိာ်ကျဲလၢအလဲၢ်တဂၤလံ. ယကတုၤလၢတၢ်ဟးဂီၤပူၤသပှၢ်ကတၢၢ်လီၤ. ဒီးအဝဲသ့ၣ်နီၣ်ပီၢ်ယၢ်လီၤက့ၤအသးဒီး ဟဲက့ၤဆူအပၢ်အိၣ်ဒီးအပၢ်သးခုဒီးတူၢ်လိာ်မုာ်က့ၤအီၤ, ဒီးအိၣ်ဒီးတၢ်ကွဲတံၤကွဲသကိး, ဒီးတၢ်အီၣ်ဝံၣ်အီဆၢ, ဒီးအပၢ်ဟ့ၣ်က့ၤအီၤတၢ်လၢအသီအသီသ့ၣ်တဖၣ်ခဲလၢာ်ခဲဆ့လၢအဝဲဒၣ်အဂီၢ်န့ၣ်လီၤ. အဃိသတးမုၢ်မဆါတနံၤညါအံၤန့ၣ် ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်နီၤ ကျဲအလဲၢ်န့ၣ် ပပိာ်အီၤမုၢ်ဒိၣ်မးလီၤ. ပတတဲအါလၢၤဘၣ် ပနၢ်ပၢၢ်အီၤကိးဂၤဒဲးလီၤ. တၢ်လၢအတဂ့ၤန့ၣ် ပမိၢ်ပပၢ်မ့ၢ်သိၣ်ပှၤ, ပှၤမ့ၢ်တဲပှၤလဲၤတဂ့ၤမၤတဂ့ၤန့ၣ် တၢ်မိၣ်လဲၤပသး တၢ်မိၣ်မၤပသး ယသ့ၣ်နီၣ်ထီၣ်က့ၤလၢယလဲၤအိၣ်လၢတၢ်မၢလီၢ်ခံနံၣ်တနံၣ်, ဖဲတုၤလၢသၢနံၣ်တနံၣ်အဆၢကတီၢ်န့ၣ် ယထံၣ်ဘၣ်ဝဲဒၣ် ပဝဲဒၣ် ပှၤလၢစူၢ်က့ၤနာ်က့ၤသ့ၣ်တဖၣ်နီၤ ဖဲန့ၣ်န့ၣ် ပလဲၤမၤတၢ်ဖဲန့ၣ်နီၤ ပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်နီၤ ထီဘိန့ၣ်ယတဲအဝဲသ့ၣ်တဖၣ်လီၤ. အိၣ်ဘှံးနံၤ ပာ်ဒိၣ်အီၤနီၤ ကစၢ်ယွၤဟ့ၣ်ပှၤမုၢ်နံၤဃုနံၤ လၢသုကမၤအဂီၢ် မၤလၢာ်ဂံၢ်လၢာ်ဘါမၤ, ဘၣ်ဆၣ်ထဲတနံၤန့ၣ်နီၤ ပာ်ဒိၣ်အီၤလၢကစၢ်ယွၤအဂီၢ်နီၤ ဘၣ်ဆၣ်အဝဲသ့ၣ်ကနၣ်ဝဲတနီၤ တကနၣ်ဝဲအိၣ်တနီၤ, အဖံပြၢ်တန့ၣ် ဖံပြၢ်လီၤ. အိၣ်ဘှံးနံၤန့ၣ် အဝဲထံၣ်ထီၣ်နၤ သရၣ်မုၣ်ဧၢ လဲၤလၢခုအီၤဒီး နီၣ်ဂ့ၤဂ့ၤဘုဂ့ၤဂ့ၤလီၤဒီး လဲၤလီၤ. ယကွၢ်ထွဲခံန့ၣ် ယသးဘၣ်ဒိလီၤ ဘၣ်ဆၣ်ယမၤတသ့ဘၣ်. ဒီး မ့ၢ်တဲအိၣ်ဘှံးနံၤလဲၤဘါယွၤန့ၣ် အဝဲသ့ၣ်ဆၢ မၤတၢ်ဖဲတၢ်မိၣ်တၢ်ကၢၢ်အသးမ့ၢ်လီၤ ဒ်သိးတၢ်ကၢၢ်အသး, ဒီးဘၣ်ဖဲ တၢ်တနံၤန့ၣ်အိၣ်ဘှံးနံၤဘၣ်လၢပယီၤသ့ၣ်တဖၣ်, ပယီၤသ့ၣ်တဖၣ် အဝဲသ့ၣ်မၤဝဲဒၣ်အပွဲမ့ၢ်နီၤ, ပယီၤအပွဲအိၣ်တဘျီတဘျီမ့ၢ်နီၤ, တၢ်ကထူၣ်ကထီ မၤဝဲဒၣ်လၢအကျိၤအကျဲန့ၣ် ပျီပျီပၢ်ပၢ်မ့ၢ်နီၤ, ဖဲန့ၣ်န့ၣ်နီၤ ပှၤသ့ၣ်တဖၣ်လၢသဝီပူၤမ့ၢ် ယတဲနၤတၢ်ဘၣ်လၢမုၢ်နၤခီနီၤဆါ လဲၤပုၢ်ဒံၣ်စိာ်ဖိပသ့လီၤ ပုၢ်ထီၣ်အဖိအလံၤလဲၤပသ့ခဲလၢာ်ခဲဆ့ဒီးအပံတူၢ်ဒီးအပံတံ ယကွၢ်ထွဲအဝဲသ့ၣ်ခံဒီး လၢမုၢ်ဆ့ၣ်ထီၣ်န့ၣ် ယတဲဝဲသ့ၣ်, မ့ၢ်ကျဲတဘိအံၤမ့ၢ် ပှၤပိာ်ဝဲမုၢ်လီၤနီၤ, မတၤမးတမၢန့ၢ်အခံဘၣ်, ဖိဆံးပံတူၢ်ပံတံတၢ်န့ၣ် တၢ်ဂိၢ်တၢ်ချံၣ်န့ၣ် လဲၤဝဲမုၢ်ညါနီၤ, အကဲထီၣ်က့ၤဝဲဒၣ် တၢ်မၤလိလၢယနီၢ်ကစၢ်ဒၣ်ယဲအဂီၢ်နီၤမ့ၢ် ကျဲလၢအလဲၢ် ပှၤအါဂၤအဲၣ်ဒိးပိာ်ဝဲဒၣ်န့ၣ်လီၤ. ဒီးကျဲခံဘိတဘိ လၢပကမၤလိအီၤန့ၣ် မ့ၢ်ကျဲလၢအအံၣ်ဒီးအဆံးလီၤ. ကျဲတဘိအံၤန့ၣ်မ့ၢ်ဝဲဒၣ် ကစၢ်ခရံာ်အကျဲလီၤ. မ့ၢ်ကျဲလဲၤဆူမူခိၣ်န့ၣ်လီၤ. ကျဲလၢအအံၣ်ဒီးအဆှံန့ၣ် ဆှၢပှၤဆူတၢ်မူန့ၣ် ပှၤထံၣ်န့ၢ်အီၤအိၣ်စှၤဂၤလီၤ. ကျဲအံၤမ့ၢ်ဝဲဒၣ်ကစၢ်ခရံာ်အကျဲ, မ့ၢ်ဝဲဒၣ်ထူၣ်စုညါအကျဲ, လၢအိၣ်ဒီးတၢ်ကီတၢ်ခဲ တၢ်ဆူၣ်တၢ်မဲာ်အါမးန့ၣ်လီၤ. မးသဲ 16:24 န့ၣ်, ယ့ၣ်ၡူးစံး ပှၤမ့ၢ်မိၢ်ပိာ်အသးလၢယခံတဂၤဂၤန့ၣ်, မ်အညိကွံာ်အသးဒၣ်ဝဲဒီး ဟံးန့ၢ်အထူၣ်စုညါဒီးပိာ်ယခံတက့ၢ်. ခရံာ်မ့ၢ်ကျဲထဲတဘိလၢကဆှၢပှၤဆူယွၤအအိၣ် ခီဖျိထူၣ်စုညါအကျဲန့ၣ်လီၤ. စီၤပီလူးတဲဘၣ်ပှၤဖဲရိမ့ၤ 15 အဆၢဖိ 3 န့ၣ်, ခရံာ်န့ၣ်တလူၤဘၣ်အသးဒၣ်ဝဲဘၣ်, မ့မ့ၢ်လူၤဘၣ်အပၢ်အိၣ်လၢမူခိၣ်အသးလီၤ. အဃိဒ်န့ၣ်အသိးပဝဲဒၣ်သ့ၣ်တဖၣ်စ့ၢ်ကီး, မ့ၢ်ပလူၤဘၣ်ပသးဒၣ်ပဝဲဧါ, မ့တမ့ၢ်ပလူၤဘၣ်ပပၢ်အိၣ်လၢမူခိၣ်အသးဧါ. ပှၤလၢပိာ်ခရံာ်အခံ, ဒီးယီၢ်ခရံာ်အခီၣ်လီၢ်, ကွၢ်လိခရံာ်လၢာ်လၢာ်ဆ့ဆ့, ဒ်အမ့ၢ်မတၤလဲၣ်န့ၣ် စီၤပီလူးန့ၣ် အဝဲညိကွံာ်အသးလၢာ်လၢာ်ဆ့ဆ့, တကးဘၣ် အဝဲအိၣ်သဘျ့လၢခရံာ်တၢ်သးခုကစီၣ်တၢ်ဖံးတၢ်မၤအပူၤ, အဝဲတမ့ၢ်ပှၤဆီဟံၣ်ဆီဃီဘၣ်, အဝဲမ့ၢ်ဖိသၣ်ခွါပှၢ်တဂၤလီၤ. ဒီးကဘၣ်တၢ်ရၤလီၤ လၢတၢ်သးခုကစီၣ်ကဘၣ်တၢ်ရၤလီၤအဂီၢ်, ဒီးအဝဲမၤဝဲလၢာ်ဂံၢ်လၢာ်ဘါလီၤ. အဝဲထီၣ်ကစၢၢ်လီၤကလိ, ခီပီၣ်လဲၣ်ပီၣ်တြီၤ, တၢ်လီၤပျံၤလီၤဖုးလၢအဂီၢ်အိၣ်အါမး, ဘၣ်လဲၤခီဖျိဝဲဒၣ်တၢ်သံအကဒုကစၢၢ်ကစုပူၤ, အါဘျီဘၣ်ဆၣ်အဝဲစံးဝဲဒၣ်ဒ်လဲၣ်, ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤန့ၣ်လီၤ. ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤန့ၣ်လီၤ. အဃိသတးကျဲလၢအအံၣ်ဒီးအဆံးလၢအမ့ၢ်ကစၢ်ခရံာ်အကျဲ, မ့ၢ်တၢ်ကီတၢ်ခဲလီၤ. ပဝဲပှၤလၢစူၢ်က့ၤနာ်က့ၤ ကစၢ်ယွၤကိးဂၤဒဲးလၢမုၢ်မဆါတနံၤညါအံၤန့ၣ်, ကျဲတဘိအံၤန့ၣ် ပကပိာ်အီၤအဂီၢ်န့ၣ်, ဘၣ်သ့ၣ်သ့ၣ်ကမ့ၢ်တၢ်ကီတၢ်ခဲလၢပဂီၢ်တဘျီဘျီ, ပကဘၣ်လဲၤခီဖျိကွၢ်ဆၢၣ်မဲာ်တၢ်အိၣ်အကလုာ်ကလုာ်လီၤ. ပဝဲပှၤစူၢ်က့ၤနာ်က့ၤယွၤလၢမုၢ်မဆါတနံၤညါအံၤ, ပကဘၣ်လဲၤခီဖျိတၢ်အိၣ်အကလုာ်ကလုာ်လီၤ. တၢ်လၢပကဘၣ်မၤအီၤစ့ၢ်ကီးကအိၣ်ဝဲ, ဘၣ်ဆၣ်တဘျီဘျီဘၣ်သ့ၣ်သ့ၣ်ကကဲထီၣ်တၢ်ကီတၢ်ခဲလၢပဂီၢ်, အဝဲအံၤန့ၣ် ပကထံၣ်ဆိဃာ် ကစၢ်ခရံာ်အကျဲ လၢအမ့ၢ်ထူၣ်စုညါ ကစၢ်ခရံာ်တဲဘၣ်ပှၤလီၤ. ပှၤမ့ၢ်မိၢ်ပိာ်အသးလၢယခံန့ၣ် ညိကွံာ်အသးဒၣ်ဝဲဒီးဟံးန့ၢ်အထူၣ်စုညါဒီးပိာ်ယခံတက့ၢ်. ပညိကွံာ်ပသးမ့ၢ်တကဲန့ၣ် ပပိာ်ကစၢ်ခရံာ်အခံတကဲဘၣ်. လၢပတၢ်မၤကစၢ်ယွၤတၢ်ဖံးတၢ်မၤအပူၤမ့ၢ်ဂ့ၤ, လၢပတၢ်မၤဂ့ၤမၤစၢၤမ့ၢ်ဂ့ၤ, ပဝဲပှၤစူၢ်က့ၤနာ်က့ၤတၢ်, တၢ်လၢပကြၢးမၤသ့ၣ်တဖၣ်အိၣ်ဝဲဒၣ်အါမးလၢမုၢ်မဆါတနံၤညါအံၤန့ၣ်လီၤ. အဃိသတးဒီး ကျဲအအံၣ်ဒီးအဆံးဝဲန့ၣ် ပညိကွံာ်အီၤမ့ၢ်တကဲ, ပပိာ်ကစၢ်ခရံာ်အခံမ့ၢ်တကဲဘၣ်ဒီး ပတမ့ၢ်ဒံးပှၤလၢအပိာ်ကစၢ်ခရံာ်အခံနီၢ်နီၢ်ဒံးဘၣ်. တၢ်အဒိဖိတခါလၢယတဲညီနုၢ်အီၤလီၤ. တၢ်တဲဝဲဒၣ်ကသံၣ်သရၣ်ဒီမါဝၤအိၣ်ဝဲဒၣ်ခံဂၤန့ၣ်လီၤ. အဝဲသ့ၣ်ခံဂၤဆီဟံၣ်ဆီဃီဝံၤ, ဒီးအဝဲမၤန့ၢ်ဘၣ်ဝဲဒၣ် ကစၢ်ယွၤဟ့ၣ်သါအီၤအဖိမုၣ်ဖိခွါ ကအိၣ်ဝဲဒၣ်နွံဂၤန့ၣ်လီၤ. ဒီးအဖိမုၣ်ဖိခွါနွံဂၤအံၤန့ၣ် ဒ်သိးဒီးကမ့ၢ်ပှၤလၢအပိာ်ကျဲအအံၣ်အဂီၢ်န့ၣ်, ကပိာ်ဝဲကျဲအံၣ်အဂီၢ်န့ၣ် အမိၢ်အပၢ် အမိၢ်သိၣ်လိအီၤလၢတၢ်မနုၤလဲၣ်န့ၣ် ကဘၣ်ပျံၤယွၤ, ကဘၣ်ပာ်ဒိၣ်ယွၤ, ကဘၣ်သ့ၣ်ညါကစၢ်ယွၤလၢအကျဲခဲလၢာ်, ဒီးတကးဘၣ် ကဘၣ်အီၣ်တၢ်လၢအဆၢကတီၢ်, မံလၢအဆၢကတီၢ်, မၤလၢအဆၢကတီၢ်, လိာ်ကွဲလၢအဆၢကတီၢ်နီၤ. အမိၢ်သိၣ်အီၤကကနနလၢကပိာ်ကျဲအအံၣ်ဝဲအံၤလီၤ. လၢအဝဲသ့ၣ်အဂီၢ် ဒ်ဖိသၣ်အသိး ဒ်သးစၢ်အသိးန့ၣ် တၢ်ကီလၢအဂီၢ် မ့ၢ်တၢ်လၢအဃံးတခါလၢအဝဲအဂီၢ်, ဒီးအဖိသ့ၣ်တဖၣ်တနီၤနီၤန့ၣ် တဲဒ်လဲၣ်, ပမိၢ်သိၣ်ပှၤတဲပှၤတခါအံၤမ့ၢ်နီၤ, တၢ်တခါအံၤလၢပဂီၢ်န့ၣ် ဃံးပသ့ၣ်လီၤနီၤ, တၢ်သဘျ့လၢပဂီၢ်န့ၣ် တအိၣ်အါအါဘၣ်နီၤ. လၢအဝဲသ့ၣ်အဂီၢ်န့ၣ် ကဲထီၣ်တၢ်ဃံးတၢ်စ့ၤ, တၢ်အဃံးလၢအဂီၢ်တခါဖးဒိၣ်လီၤ. ဘၣ်ဆၣ်သနာ်က့န့ၣ် ဖိမုၣ်ဖိခွါနွံဂၤအံၤန့ၣ် မ့ၢ်ဖိမုၣ်ဖိခွါလၢအနၢ်လိၤ အသးဆးဒီးဒိကနၣ်ဝဲဒၣ် အမိၢ်အတၢ်သိၣ်ဝဲအံၤ ဒ်သိးဒီးကတုၤဆူဖီတၢၣ်အဂီၢ်န့ၣ်လီၤ. ဒီးပတဲလၢအဖုၣ်န့ၣ် ဖိမုၣ်ဖိခွါနွံဂၤတစလၢာ်န့ၣ် အဝဲသ့ၣ်ဖျိထီၣ် college ကၠိဒီးမၤန့ၢ် degree သ့ၣ်တဖၣ်, ဒီးတကးဘၣ် အိၣ်ဒီးအတၢ်ဖံးတၢ်မၤကိးဂၤဒဲး, တလီၤဆူလီၤပလ့ၤလၢကျဲကပၤနီတဂၤဘၣ်, တလီၤဆူလီၤပလ့ၤလၢကျဲကပၤနီတဂၤဘၣ်, ကဲထီၣ်ပှၤလုၢ်ဒိၣ်ပှ့ၤဒိၣ်ကိးဂၤဒဲးန့ၣ်လီၤ. ပကထံၣ်ဘၣ်ဝဲဒၣ် ဖိတဖၣ်အံၤန့ၣ် မ့ၢ်လၢကျဲးစၢးမၤလိတၢ်ဒိကနၣ်ဒီးပိာ်ကျဲလၢအအံၣ် လၢမိၢ်ပၢ်မၤန့ၢ်အီၤသိၣ်အီၤအဃိသတးဒီး အဝဲသ့ၣ်တဖၣ်မၤန့ၢ်ဘၣ်တၢ်ကူၣ်သ့, ဒီးကဲဘၣ်ခိၣ်နၢ်လၢအဂ့ၤဒီး အိၣ်မူကဲဘျုးလၢပှၤဂၤအဂီၢ်လၢကစၢ်ယွၤအလၤကပီၤအဂီၢ်န့ၣ်လီၤ. ပကထံၣ်ဘၣ်ဖဲလံာ်လူၤကၣ်အဆၢဒိၣ် 16 အဆၢဖိ 19 တုၤလၢ 31 န့ၣ်, ပကထံၣ်ဘၣ်လံာ်စီဆှံပာ်ဖျါန့ၢ်ပှၤ ဘၣ်ဃးဒီးပှၤထူးပှၤတီၤ ဒီးပှၤဖှီၣ်ဖိယာ်ဖိလၢအမ့ၢ်ဝဲဒၣ်စီၤလါစရူးန့ၣ်လီၤ. ပှၤထူးပှၤတီၤပိာ်ကျဲအလဲၢ်, ဒီးအိၣ်မုာ်အိၣ်ခုၣ်ဘၣ်ဝဲ, အီၣ်ဝံၣ်အီၣ်ဘဲ, မုၢ်လၢ်သးခုတၢ်လၢတၢ်ထူးတၢ်တီၤအပူၤလီၤ. ဘၣ်ဆၣ်မ့မ့ၢ်ပှၤဖှီၣ်ဖိလၢမ့ၢ်စီၤလါစရူး မ့ၢ်ပှၤလၢအဖှီၣ် ဒီးပိာ်ကျဲအအံၣ်, အိၣ်ဒီးအပူၤလီၢ်ဒီတဂၤညါဒီးထုးလ့ၣ်အီၤ, ဒီးအဝဲဒၣ်ဘၣ်ထၢအီၣ်ဒီးတၢ်အီၣ် တၢ်အီၣ်လၢအလီၤဆှုလီၤပလ့ၤလၢ ပှၤထူးပှၤတီၤအစီၢ်နီၤခိၣ်အဖီလာ်သ့ၣ်တဖၣ်လီၤ. ဘၣ်ဆၣ် တုၤလၢအဝဲသံန့ၣ် ကလူးစိာ်ထီၣ်အီၤဆူပၢ်စီၤအၤဘြၤဟၣ်အသးနါပှၢ်, တယံာ်ဘၣ်ဒီး ပှၤထူးပှၤတီၤစ့ၢ်ကီးသံဝဲလီၤ. ပှၤထူးပှၤတီၤတဂၤအံၤသံန့ၣ် ဘၣ်တၢ်ဆိးကဲဆိးလီၤ ပတဲဒ်လဲၣ်, လီၤဘၣ်ဆူတၢ်မဲအံၣ်စဃံးလၢလရာ်တၢ်ကိၢ်တၢ်ဂီၤမ့ၢ်နီၤ. ဒီးဖဲန့ၣ်န့ၣ် အဝဲကျ့ထီၣ်အမဲာ်, ဒီးအဝဲထံၣ်ဝဲဒၣ်စီၤလါစရူၤ, ဒီးအဝဲဃ့ကညးဝဲဒၣ်စီၤလါစရူၤဒ်သိး ကဟဲမၤခုၣ်လီၤန့ၢ်က့ၤအပျ့ၤ, ကမၤစိာ်ဝဲဒၣ်အစုမုၢ်ဖိလၢထံဒီးကမၤခုၣ်လီၤက့ၤအပျ့ၤလီၤ. ဘၣ်ဆၣ် တၢ်ဘၢၣ်စၢၤယံာ်ဒိၣ်မးအဃိမၤဝဲတသ့ဘၣ်. အဝဲဃ့ကညးစ့ၢ်ကီးဝဲဒၣ်ဒ်သိးဒီး ပှၤကလဲၤတဲဘၣ်အဒီပုၢ်ဝဲၢ်ယဲၢ်ဂၤလၢအအိၣ်တ့ၢ်လၢဟီၣ်ခိၣ်စ့ၢ်ကီး ဒ်သိးသုတအိၣ်မူဒ်သိးသးတဂ့ၤလီၤ. ဘၣ်ဆၣ် တၢ်စံးဘၣ်အီၤဒ်လဲၣ်, ဝံအိၣ် ပှၤစံၣ်တဲၤတဲလီၤတၢ်အိၣ်. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် တၢ်ဒိဖိဝဲန့ၣ်လီၤ. စီၤလါစရူၤ အဝဲမ့ၢ်ပှၤလၢအပိာ်ကျဲလၢအအံၤ, ဘၣ်ဆၣ်တုၤဆူလီၢ်အမုၢ်, ပှၤထူးပှၤတီၤ မ့ၢ်ပှၤလၢအပိာ်ကျဲလၢအလဲၢ်, ဒီးတုၤဆူတၢ်မဲအံၣ်စဃံးအလီၢ်, ခီဖျိလၢတၢ်အဲၣ်လီၤသး, တၢ်အဲၣ်ပှၤလၢဃၢၤတအိၣ်နီတစဲးဘၣ်အဃိသတးန့ၣ်, အဝဲမ့ၢ်ပှၤလၢအပိာ်ကျဲလၢအလဲၢ်, ဒီးတုၤဆူတၢ်ဟးဂီၤ တုၤဆူတၢ်မဲအံၣ်စဃံးအလီၢ်, တၢ်ကိၢ်တၢ်ဂီၤ တၢ်သူၣ်အူသးအူအလီၢ်န့ၣ်လီၤ. ဒီးကျဲသၢဘိတဘိလၢပကမၤလိအီၤန့ၣ် မ့ၢ်ဝဲဒၣ် ပှၤတီပှၤလိၤအကျဲန့ၣ်လီၤ. ပှၤတီပှၤလိၤအကျဲန့ၣ်လီၤ. ပှၤတီပှၤလိၤအကျဲန့ၣ် မၤသးဒ်မုၢ်ဆ့ၣ်ထီၣ် အတၢ်ကပီၤဒ်ယံာ်ဒ်ကပီၤထီၣ် ဒ်ယံာ်ဒ်ကပီၤထီၣ် ပၢၢ်လၢမုၢ်ထူၣ်အသိးန့ၣ်လီၤ. တၢ်အိၣ်မူဒ်အံၤအသိးန့ၣ် ပထံၣ်ဘၣ်ဝဲဒၣ်လၢမတၤအိၣ်လဲၣ်န့ၣ် ပထံၣ်ဘၣ်ဝဲဒၣ်လၢစီၤယိၤသးအတၢ်အိၣ်မူပူၤန့ၣ်လီၤ. အဝဲၢ်တဖၣ်န့ၣ် ဆါလီၤကွံာ်အီၤ ဒ်ကုၢ်ဖိတဂၤလီၤ. ဘၣ်ဆၣ်သနာ်က့န့ၣ် အဝဲမ့ၢ်ပှၤလၢအပာ်အသးဂ့ၤ, အပာ်အသးတီလိၤအဃိသတးန့ၣ် ဒီးကစၢ်ယွၤအဲၣ်အီၤဒိၣ်မး ကစၢ်ယွၤဆိၣ်ဂ့ၤအီၤ, ဒီးတကးဘၣ်အကစၢ်အပဒိၣ်စီၤပီတံဖၣ်နာ်က့န့ၣ် နာ်န့ၢ်အီၤလၢတၢ်ခဲလၢာ်အဖီခိၣ်လီၤ. ဒီးလၢခံန့ၣ် အကစၢ်မုၣ်န့ၣ် လ့ပစီအီၤ, ဘၣ်ဆၣ်သနာ်က့န့ၣ် အဝဲမၤနၢၤကွံာ်တၢ်လ့ပစီ, ဒီးလၢခံန့ၣ် အဝဲလဲၤအိၣ်ဘၣ်ကဒီးလၢဃိာ်ပူၤ, ဘၣ်ဆၣ်အဝဲမ့ၢ်ပှၤလၢအဖးစီၤပၤအတၢ်မံမီၢ်ဘၣ်ကဒီး, အဝဲအံၤန့ၣ်မ့ၢ်ဒၣ် ကစၢ်ယွၤအတၢ်သုးတၢ်ကျဲၤလၢ စီၤယိၤသးဖိအဂီၢ်, ခီဖျိလၢအဝဲမ့ၢ်ပှၤလၢအပာ်အသးတီတီလိၤလိၤ, အအိၣ်မူဂ့ၤဂ့ၤဝါဝါအဃိသတးန့ၣ် ကစၢ်ယွၤဆိၣ်ဂ့ၤအတၢ်အိၣ်မူတဆီတဆီတဆီ, ဒီးကစၢ်ယွၤအိၣ်ဒီး တၢ်သုးတၢ်ကျဲၤအဃိသတးန့ၣ် အဝဲကဲထီၣ်ဘၣ်ဝဲဒၣ် စီၤပၤခံဂၤတဂၤလၢ ကီၢ်အဲၤကူပတူးအပူၤ, ဒီးအဝဲအတၢ်အိၣ်မူန့ၣ် ကဲဘျုးကဲဖှိၣ်လၢ ပှၤအါဂၤအဂီၢ် တကးဘၣ်ယွၤအလၤကပီၤအိၣ်ဖျါထီၣ်ဝဲဒၣ်န့ၣ်လီၤ. ဒီးပှၤခံဂၤတဂၤ လၢပှၤတၢ်အိၣ်မူလၢအတီအလိၤလၢပကထံၣ်ဘၣ်ဝဲဒၣ် ယိၤဘးအဆၢဒိၣ် 1 အဆၢဖိ 1 နီၤ, ပှၤအဂၤတဂၤလၢမ့ၢ်ဝဲဒၣ် စီၤယိၤဘးဒီး လံာ်စီဆှံပာ်ဖျါဝဲလၢ မ့ၢ်ပှၤအတီအလိၤ ပျံၤယွၤ ဟးဆှဲးတၢ်အၢ ကစၢ်ယွၤနာ်န့ၢ်ဝဲဒၣ်အပျဲၢ် အခ့အပှၤစီၤယိၤဘး, ဒီးအဝဲဟ့ၣ်ဝဲတၢ်ပျဲဒ်သိးမုၣ်ကီၤလံၢ်ကလ့ပစီအီၤ, ဒီးဟံးန့ၢ်ကွံာ်အီၤတၢ်အိၣ်ဒီးအီၤခဲလၢာ်. စီၤယိၤဘးအဝဲဒၣ်ဘၣ်တၢ်ဝ့ လၢအခိၣ်ပၢၢ်လၢအခီၣ်, ဘၣ်အိၣ်လၢဖၣ်ဆါကျါ, ဘၣ်ဝးအသးလၢသပၢၤအက့, အသကိးတဖၣ်န့ၣ် ဟဲဒီးပာ်တၢ်ကမၣ်လၢအလိၤ, တဲအီၤမျိုးမျိုးလီၤ. ဘၣ်ဆၣ် အဝဲမ့ၢ်ပှၤလၢအဟံးဃာ်အသးအတီအလိၤ, ဒီးနာ်န့ၢ်ဝဲယွၤ, ဒီးအဝဲသန့ၤအသးလၢယွၤလၢလၢပှဲၤပှဲၤအဃိန့ၣ် အဝဲဒၣ်န့ၢ်ဘၣ်က့ၤဝဲဒၣ် အတၢ်ဖိတၢ်လံၤအါန့ၢ်အလီၢ်ခံစး, ဒီးအဝဲဘၣ်ဆိၣ်ဂ့ၤဝဲဒၣ် အနံၣ် 140 ညါန့ၣ်လီၤ. အဝဲအံၤပှၤတီလိၤအတၢ်အိၣ်မူလၢဘၣ်ဆိၣ်ဂ့ၤလီၤ. ထါစံးထီၣ်ပတြၢၤ ယူၢ် 1 အဆၢဖိ 1 န့ၣ်, ပှၤလၢအတလဲၤဘၣ်ဝဲလၢပှၤတတီတလိၤဘၣ်ကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ်, ဘၣ်ဆိၣ်ဂ့ၤဝဲလီၤ. ပှၤတီပှၤလိၤန့ၣ် ဟးဆှဲးတၢ်အၢအက့ၢ်အဂီၤခဲလၢာ်လီၤ. တၢ်လၢပှၤတီပှၤလိၤန့ၣ် တၢ်လၢအတဂ့ၤန့ၣ် အဝဲတမၤဝဲဘၣ်. တၢ်လၢပှၤတီပှၤလိၤမၤဝဲန့ၣ် ဒီးအဝဲမုၢ်လၢ်ဝဲဒၣ်လၢ ယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢ မုၢ်ဆါဆဲးလၢမုၢ်နၤ, ဒီးယွၤကလုၢ်ကထါစ့ၢ်ကီးမူလၢအပူၤ, ဒီးအဝဲဒၣ်ပှၤတီလိၤန့ၣ် မၤအသးဒ်သ့ၣ်သူၣ်လီၤအသးလၢ ထံဖိကျိနံၤလၢအသၣ်ထီၣ်လၢဆၢကတီၢ်ဒၣ်ဝဲဒီး အလၣ်တလီၤညွံးဘၣ်အသိးန့ၣ်လီၤ. ဒီးကယဲၢ်အမၤတၢ်တမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်တၢ်လီၤ. ပကထံၣ်ဘၣ်တၢ်အဒိ တၢ်အမ့ၢ်အတီ လၢလံာ်စီဆှံပာ်ဖျါန့ၢ်ပှၤလၢလၢပှဲၤပှဲၤန့ၣ်လီၤ. ပှၤအတီအလိၤတၢ်အိၣ်မူန့ၣ် ကမၤအသးဒ်သ့ၣ်သူၣ်လီၤအသးလၢ ထံဖိကျိနံၤလၢအလၣ်လါဟ့ထီဘိန့ၣ်လီၤ. သ့ၣ်ဖိတထူၣ်လၢအအိၣ်ဘၣ်လၢထံဖိကျိနံၤလၢတၢ်ကဒုလာ်န့ၣ် သုကထံၣ်ဘၣ်လီၤ. အလၣ်ဖိန့ၣ်လါဟ့ဝဲထီဘိလီၤ. ဒ်န့ၣ်အသိးလီၤ. ပဝဲကိးဂၤဒဲးပတၢ်အိၣ်မူပူၤန့ၣ် ပမ့ၢ်မ့ၢ်ပှၤ ပမ့မ့ၢ်ပှၤလၢအတီအလိၤန့ၣ် ပတၢ်အိၣ်မူကမၤအသးဒ်သ့ၣ်ဖိလၢအသူၣ်လီၤသးလၢထံဖိကျိနံၤ, ဒီးအလၣ်ဖိန့ၣ် ပလၣ်ဖိန့ၣ် ကလါဟ့ထီဘိ လၢပတၢ်အိၣ်မူပူၤ လၢပှၤလၢအထံၣ်ဘၣ်ပှၤသ့ၣ်တဖၣ်ဒီး ကသးခုဝဲ, ဒီးတကးဘၣ်ကမ့ၢ်တၢ်သးခုဒိၣ်ကတၢၢ်လၢကစၢ်ယွၤအဂီၢ်န့ၣ်လီၤ. ဒီးတၢ်လွံၢ်ဘီတဘီဒီးအကတၢၢ် လၢအမ့ၢ်ဒၣ်ကျဲလွံၢ်ဘီတဘီလၢအမ့ၢ် ပှၤတတီတလိၤအကျဲန့ၣ်လီၤ. ပှၤတတီတလိၤအကျဲန့ၣ်လီၤ. ပှၤတတီတလိၤအကျဲန့ၣ် မၤအသးဒ်လဲၣ်န့ၣ် မၤအသးဒ်တၢ်ခံးသူအသိးဒီး အခီၣ်ဘၣ်တိၢ်လၢမနုၤမနုၤန့ၣ် တသ့ၣ်ညါဝဲဘၣ်. အခီၣ်ဘၣ်တိၢ်လၢမနုၤမနုၤန့ၣ် တသ့ၣ်ညါဝဲဘၣ်. ပှၤတတီတလိၤဘၣ်န့ၣ် မၤအသးဒ်ဖ့လၢကလံၤအူဒံကွံာ်အီၤအသိးန့ၣ်လီၤ. တၢ်လၢဖ့န့ၣ် ပသုထံၣ်ဘူးနီၤ, ပယီၢ်အီၤဘု ပမၤအီၤဘု ဒီးပဃၣ်အီၤဝံၤဒီးအဖ့ဆၢန့ၣ် ဖ့န့ၣ်ဖှံဖှံဖိလီၤ. နပာ်လီၤအီၤကလံၤမ့ၢ်အူနီၢ်ဂီၤဖးဒိၣ် ဖျိးဝံၤခဲလၢာ်ခဲဆ့လီၤ. အလုၢ်အပှ့ၤအခီပညီတအိၣ်တၢ်နီတမံၤဘၣ် လၢတၢ်တဖျးမဲာ်အတီၢ်ပူၤန့ၣ် ဖျိးကွံာ်ဟါမၢ်ကွံာ်လီၤ. ပမ့ၢ်ဖးဝဲဒၣ် 1 စီၤပၤအဆၢဒိၣ် 21 ဒီးအဆၢဒိၣ် 22 ဖဲန့ၣ်နီၤ ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ် မတၤအဂ့ၢ်လဲၣ်န့ၣ် ပကထံၣ်ဘၣ်ဝဲဒၣ်အံၣ်စရ့လးအစီၤပၤစီၤအၤဃး စီၤပၤစီၤအၤဃးဝဲန့ၣ် အဝဲသးလီဝဲဒၣ် စီၤနၤဘိးအစပံးလီၢ် လၢအအိၣ်ဘူးဒီးအနူၢ်, အနူၢ်, ဒီးတၢ်တဲဝဲဒၣ်လၢစီၤပၤစီၤအၤဃးန့ၣ် အဝဲလဲၤဃ့ပှ့ၤဝဲဒၣ် စီၤနၤဘိးအစပံးလီၢ်န့ၣ် ဃ့ပှ့ၤဝဲ, ဘၣ်ဆၣ်ဃ့ပှ့ၤဝဲတန့ၢ်ဘၣ်, ဃ့လဲဝဲ, ဃ့လဲဝဲတန့ၢ်ဘၣ်. ဘၣ်မနုၤအဃိသတးလဲၣ်န့ၣ် မ့ၢ်လၢစီၤနၤဘိးန့ၣ် စပံးလီၢ်ဝဲန့ၣ် အဝဲန့ၢ်ဘၣ်ဝဲဒၣ်တၢ်န့ၢ်သါလၢအပၢ်အအိၣ်အဃိသတးန့ၣ် တၢ်ပှၤနပၢ်ဟ့ၣ်န့ၢ်သါနၤန့ၣ် နဟ့ၣ်ပှၤကကဲဧါနီၤ, နဆါလဲ နဆါကကဲဧါနီၤ. ဖဲန့ၣ်စီၤပၤန့ၣ် အသးတမုာ်ဘၣ်နီၤ, စီၤပၤန့ၣ်အသးဒိၣ်, ဘီန့ၣ်စီၤပၤန့ၣ်တအီၣ်ရၣ်တအီရၣ်လၢၤဘၣ်. ဖဲန့ၣ်တဘျီဃီန့ၣ်နီၤ အမါန့ၣ်တဲအီၤ နပၢဘၣ်အံၣ်စရ့လး, နပၢဘၣ်အံၣ်စရ့လးဒီတဘ့ၣ်ညါ, တၢ်ဖိဝဲန့ၣ်မးနမၤတသ့ဧါနီၤ. ဖဲန့ၣ်န့ၣ် အမါန့ၣ်ဟ့ၣ်ကူၣ်ဝဲဒၣ်စီၤပၤ, ဟ့ၣ်ကူၣ်ဝဲဒၣ်စီၤပၤလၢ ကကွဲးလံာ်လၢစီၤပၤအမံၤ, ဘီန့ၣ်ကဃုဝဲဒၣ်ပှၤအုၣ်အသးထီဒါဝဲဒၣ်စီၤနၤဘိးန့ၣ်ခံဂၤ, ဒီးတဲဝဲဒၣ် နဘၣ်တဲဒ်လဲၣ်န့ၣ် စီၤနၤဘိးန့ၣ် မ့ၢ်ပှၤလၢအဒုၣ်ဒွဲၣ်ယွၤ ဒီးစီၤပၤအဃိ, ဃုဝဲဒၣ်တၢ်ကမူးကမဲာ်ဖိဖဲန့ၣ်မး, ဒီးဖဲန့ၣ်န့ၣ် ပှၤကကွံာ်သံဝဲဒၣ်စီၤနၤဘိးန့ၣ်လၢလၢၢ်လီၤ. ဒ်အဝဲမၤဝဲဒၣ်ဒ်န့ၣ်အသိး မၤဝဲဒ်အမါ, အမါန့ၣ်ဟ့ၣ်ကူၣ်အီၤဒီးမၤဝဲဒၣ်ဒ်န့ၣ်, ဒီးပကထံၣ်ဘၣ်လၢစီၤနၤဘိးန့ၣ် တၢ်ပှၤမၤနၤဒ်န့ၣ်န့ၣ် မါနတသ့ၣ်ညါတၢ်နီတမံၤန့ၣ်နီၤ. ဒီးစီၤနၤဘိးန့ၣ် ပှၤဆိကမိၣ်နီၢ်ကီၢ်ကီၢ်လၢ အဝဲဒၣ်ဒုၣ်ဒွဲၣ်ကစၢ်ယွၤ, ပှၤဆိကမိၣ်နီၢ်ကီၢ်ကီၢ်လၢအဝဲဒုၣ်ဒွဲၣ်စီၤပၤ, အဃိသတးဒီးပှၤကွံာ်သံအီၤလၢလၢၢ်န့ၣ်လီၤ. ဒီးဖဲန့ၣ်န့ၣ် ပတဲလၢအဖုၣ်န့ၣ် စီၤပၤန့ၣ် အဝဲမၤန့ၢ်ဝဲဒၣ် စီၤနၤဘိးအစပံးလီၢ်လီၤ. ဘၣ်ဆၣ်နီၤ ပကထံၣ်ဘၣ် စီၤပၤအၤဃးဝဲန့ၣ် အဝဲဒၣ်အိၣ်မူတၢ်အိၣ်မူလၢအတတီတလိၤအဃိသတးန့ၣ်နီၤ အဝဲလဲၤဒုးတၢ်ဒီးစူၤရံ ဖဲန့ၣ်အဆၢကတီၢ်န့ၣ် တၢ်တဲဝဲဒၣ်လၢပှၤတဂၤန့ၣ် ခးဝဲဒၣ်ပျၢ်လၢာ်သးဒီးနီၤ ခးဘၣ်ဝဲဒၣ်စီၤပၤ အဝဲန့ၣ်အသဃီ အဂုာ်ဃံအဆၢဖဲန့ၣ်မး ဘၣ်ဝဲဒၣ်အသးဖျၢၣ်တီတီဒီးစီၤပၤန့ၣ်သံဝဲလီၤ. ဒီးဖဲန့ၣ်စ့ၢ်ကီးန့ၣ် အမါနီၢ်အံၣ်စဘ့လးလၢအဟ့ၣ်ကူၣ်တၢ်လၢအမၤတၢ်အၢစ့ၢ်ကီးန့ၣ် တၢ်တ့ၢ်လီၤလၢတၢ်လီၤထီၣ်ထီဒီး ဖဲပှၤသးကလဲၤခူၣ်လီၤန့ၣ် ထွံၣ်အီၣ်ကွံာ်အစိၣ်ခဲလၢာ်န့ၣ်လီၤ. အဝဲအံၤမ့ၢ်ကစၢ်ယွၤတဲဃာ်ပာ်စၢၤ နီၢ်အံၣ်စဘ့လးန့ၣ် ထွံၣ်ကအီၣ်ကွံာ်အစိၣ် အဃိသတးန့ၣ် လၢထီၣ်ပှဲၤထီၣ်ဝဲဒၣ် ဒီးအမါလၢအမ့ၢ် ပှၤဟ့ၣ်ကူၣ်တၢ်လၢအတဂ့ၤစ့ၢ်ကီး ထွံၣ်အီၣ်ကွံာ်အစိၣ်ခဲလၢာ်န့ၣ်လီၤ. အဃိ တၢ်လၢပှၤတတီတလိၤန့ၣ် မၤသးဒ်ဖ့လၢကလံၤအူဒံကွံာ်အီၤအသိးန့ၣ်လီၤ. ဒီးတၢ်အဒိဖိခံခါတခါန့ၣ် ပကမၤန့ၢ်အီၤဖဲ လံာ်မၤတၢ်အဆၢဒိၣ် 5 အပူၤ ပကထံၣ်ဘၣ်ဝဲဒၣ်စီၤအနၤနံဒီးနီၢ်စၤဖံရၤ. စီၤအနၤနံဒီးနီၢ်စၤဖံရၤန့ၣ် အဝဲဆါလီၤကွံာ်ဝဲဒၣ်အတၢ်စုလီၢ်ခီၣ်ခိၣ်ဝံၤ ဒီးအဝဲဒၣ်ပာ်ဝဲလၢအဂီၢ်တနီၤ, ဒီးဟဲစိာ်ဝဲဆူတၢ်မၢဖိအဂီၢ်တနီၤန့ၣ်လီၤ. ဒီးစီၤပ့းတရူးန့ၣ်စံးဘၣ်အီၤ, စီၤအနၤနံဧၢ, ဒ်သိးနကတိၤကဘျံးကဘျၣ်တၢ်လၢသးစီဆှံဒီးဟံးန့ၢ်ဟီၣ်ခိၣ်အကဝီၤအပှ့ၤလၢနဂီၢ်တနံၤန့ၣ်, မုၣ်ကီၤလံၢ်မၤပှဲၤနသးဘၣ်မနုၤလဲၣ်. ဖဲအအိၣ်ဒီးနၤန့ၣ် မ့ၢ်နဒၣ်နၤနဲတမ့ၢ်ဘၣ်ဧါ. နကူၣ်ထီၣ်ဖးလီၤတၢ်အံၤလၢနသးကံၢ်ပူၤဘၣ်မနုၤလဲၣ်. တမ့ၢ်ဘၣ်နကတိၤကဘျံးကဘျၣ်တၢ်လၢပှၤကညီဘၣ်, မ့ၢ်လၢယွၤလီၤ. အခီပညီစီၤအနၤနံဟဲလီတၢ်လံနီၤ, ဟဲလီတၢ်, ယဆါတၢ်န့ၣ်ထဲအံၤလီၤ. နီၢ်ကကီန့ၣ် ဟံးဃာ်ဝဲတဝာ်လံနီၤ, ဟဲလီတၢ်ဒီးတလီမတၤလီကစၢ်ယွၤလီၤနီၤ. တုၤစီၤအနၤနံနၢ်ဟူတၢ်ကတိၤတဘျီဃီဒီး လီၤဃံၤအသးဟးထီၣ်ကွံာ်ဝဲဒၣ်န့ၣ်လီၤ. ဒီးပှၤဘိၣ်ထီၣ်ဝဲဒၣ်စီၤအနၤနံဒီး ပှၤလဲၤခူၣ်လီၤကွံာ်အီၤလီၤ. ဒီးတၢ်မၤအသး ဖဲန့ၣ်ပှၤလဲၤခူၣ်လီၤကွံာ်အဝၤဝံၤ ဒီးပှၤဟဲက့ၤ, ဒီး 3 နၣ်ရံၣ်ဃၣ်ဃၣ်ဖဲန့ၣ်, 3 နၣ်ရံၣ်ဃၣ်ဃၣ်ဖဲန့ၣ် အမါတဂၤန့ၣ် တသ့ၣ်ညါတၢ်နီတမံၤဘၣ်ဒီး ဟဲနုာ်လီၤဝဲ, ဟဲနုာ်လီၤဝဲတဘျီဃီဒီး စီၤပ့းတရူးန့ၣ် ကတိၤဆၢအီၤဒီး သုဆါကွံာ်ဟီၣ်ခိၣ်အကဝီၤန့ၣ်ထဲအံၤဧါ, တဲဘၣ်ယၤ. ဖဲန့ၣ်န့ၣ် အဝဲတဲဘၣ်စီၤပ့းတရူးလီၤ. မ့ၢ်လီၤ, ထဲန့ၣ်လီၤ. ဖဲန့ၣ်စီၤပ့းတရူးတဲဘၣ်အီၤ, မ့ၢ်လၢသုပာ်သုသးတဖျၢၣ်ဃီ, ဒ်သိးသုကလ့ပစီယွၤသးဘၣ်မနုၤလဲၣ်. ကွၢ်ကွၢ်, ပှၤလၢအလဲၤခူၣ်လီၤနဝၤန့ၣ် အခီၣ်အိၣ်လၢတြဲၤအခီၣ်ထံးဒီး ကလဲၤစိာ်ကွံာ်နၤလီၤ. ဖဲန့ၣ်စ့ၢ်ကီး နီၢ်စၤဖံရၤစ့ၢ်ကီး အဝဲဒၣ်လီၤဃံၤဝဲတဘျီဃီဒီးအသးဟးထီၣ်ကွံာ်ဝဲဒၣ်သံဝဲဒၣ်န့ၣ်လီၤ. ဒီးပှၤလဲၤခူၣ်လီၤကွံာ်အီၤတဘျီဃီ ဒီးအဝၤ လၢအဝၤအကပၤဖဲန့ၣ်လီၤ. အဃိသတးန့ၣ် ပကထံၣ်ဘၣ် ပှၤလၢအတၢ်အိၣ်မူတတီတလိၤ, နအိၣ်မူမ့ၢ်တတီတလိၤန့ၣ် နတၢ်အိၣ်မူန့ၣ်ကတၢၢ်ကွံာ်ချ့လီၤ. ဒီးလီၤဂာ်ဒ်ဖ့လၢကလံၤအူဒံကွံာ်အီၤဖှံဖှံဖိလီၤ. အခီပညီ အလုၢ်အပှ့ၤတအိၣ်ဝဲဒၣ်ဘၣ်န့ၣ်လီၤ. အဃိသတး တၢ်တီတၢ်လိၤ ကစၢ်ယွၤလၢပဘါအီၤတဂၤန့ၣ် မ့ၢ်ဝဲတၢ်တီတၢ်လိၤကစၢ်, တၢ်စီတၢ်ဆှံကစၢ်. အဃိသတးန့ၣ်န့ၣ် ပကဘၣ်အိၣ်မူဒီးအီၤ, ပကဘၣ်အိၣ်မူဒီးအီၤတီတီလိၤလိၤ. ပတၢ်အိၣ်မူပူၤန့ၣ် ဘၣ်သ့ၣ်သ့ၣ် ပကလီန့ၢ်ပှၤ, ပဝဲဒၣ်ပှၤကညီကဒဲကဒဲမ့ၢ်နီၤ, ပအၢၣ်လီၤတၢ်ဒီးအီၤ ပမၤအီၤတလၢပှဲၤကအိၣ်ဝဲ, ပကလီန့ၢ်အတၢ်ကအိၣ်, ဘၣ်ဆၣ်သနာ်က့န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒ်အတၢ်တအိၣ်ဘၣ်. ဘၣ်ဆၣ်မ်ပသုတလီန့ၢ်ဘၣ်ကစၢ်ယွၤအတၢ်တဂ့ၤ. ပမ့ၢ်လီန့ၢ်ကစၢ်ယွၤအတၢ်ဒီး ပကဘျးလီၤ, ပကဘျးနီၢ်ကီၢ်လီၤ. အဃိသတးန့ၣ် ပကပာ်သူၣ်ပာ်သးနီၤ. အဖဲအံၤန့ၣ် ယသ့ၣ်နီၣ်က့ၤတၢ်အဒိဖိတခါလၢ ယတဲညီနုၢ်အီၤထီဘိလၢ ယလဲၤအိၣ်လၢတၢ်မၢလီၤဆၢကတီၢ်, တၢ်ဒိဖိတခါအံၤန့ၣ် ပနၢ်ဟူဘူးစ့ၢ်ကီးလီၤ. ပၢ်အိၣ်တဂၤ ပၢ်တဂၤန့ၣ် အဝဲမၤဝဲအစံာ်ဖိတလီၢ်, အဝဲမၤဝဲအစံာ်ဖိတလီၢ်န့ၣ် တလဲၣ်ဘၣ် တဲဝဲဒၣ်, အဝဲမၤဝဲအဘုန့ၣ်န့ၢ်ဝဲဒၣ် 25 တီၢ်လီၤ. ဒီးဘၣ်တနံၤန့ၣ် အဝဲသးလီဝဲဒၣ်လၢအဘုန့ၣ်ကန့ၢ်အါအါအဃိသတးန့ၣ် အဝဲဘါထုကဖၣ်ဝဲဒၣ်, ဘါထုကဖၣ်ဝဲကစၢ်ယွၤဧၢ ဆိၣ်ဂ့ၤယၤမၤစၢၤယၤ တနံၤညါအံၤ ယဘုကန့ၢ်, ယဘုမ့ၢ်န့ၢ်ဝဲဒၣ် ယဘုမ့ၢ်န့ၢ်အတီၢ် 30 န့ၣ် ယကဟ့ၣ်နၤသၢတီၢ်, ယကဟ့ၣ်နၤတၢ်ဆံဆဲၣ်ပူတပူသၢတီၢ်, ဒီးဖဲန့ၣ်န့ၣ် မ့ၢ်ယတၢ်မ့ၢ်န့ၢ်အတီၢ် 50 ယကဟ့ၣ်နၤယဲၢ်တီၢ်. ဖဲန့ၣ် အဝဲဘါထုကဖၣ်ဝဲ ဒ်သိးအဘုန့ၣ်ကအါထီၣ်လီၤ. ဒီးဘါထုကဖၣ်ဝဲဒၣ် ဒီးကစၢ်ယွၤစံးဆၢအတၢ်ထုကဖၣ်န့ၣ် နဃ့တၢ်အၢၣ်လီၤနီၤ. ကစၢ်ယွၤစံးဆၢတၢ်ထုကဖၣ်ဒီး အဝဲမၤန့ၢ်ဝဲဒၣ်ဘုအတီၢ် 30 အသူၣ်ခုသးခု ဒီးအဝဲဟ့ၣ်ဝဲဒၣ်တၢ်ဆံဆဲၣ်ပူန့ၣ် သၢတီၢ်မ့ၢ်နီၤ. ဒီးလၢလီၢ်ခံတနံၣ် အဝဲမၤန့ၢ်အါထီၣ်ကဒီးဝဲအတီၢ် 50, အဝဲအသူၣ်ခုသးခုဒီး ဖဲန့ၣ်န့ၣ် အဝဲဟ့ၣ်ဝဲတၢ်ဆံဆဲၣ်ပူယဲၢ်တီၢ်, ဒီးလၢလီၢ်ခံတနံၣ်ဂၤ နံၣ်လၢအကဟဲတနံၣ်ဂၤ အဝဲမၤန့ၢ်အါန့ၢ်အလီၢ် မၤန့ၢ်ပသ့ဝဲအတီၢ် 300, တဘျီဃီန့ၣ် အဝဲသးခုပသ့ၣ်ဘီန့ၣ် အဝဲဒၣ်တဲဝဲဒၣ်ဒ်လဲၣ်န့ၣ် သးတဲသးမၤဒဲး, တနံၤညါအံၤဒ်န့ၣ် ယဘုန့ၢ်အတီၢ် 300 အဃိသတးန့ၣ် ယတဟ့ၣ်တၢ်ဆံဆဲၣ်ပူလၢၤဘၣ်, ယကဟ့ၣ်က့ၤယကမၣ်, ယကမၣ်အိၣ်အါကံလီၤအဃိသတး ယဘၣ်လဲၤလီၢ်က့ၤယကမၣ်, ယတကဟ့ၣ်က့ၤယကမၣ်. ဖဲန့ၣ်န့ၣ် သးမါတဲသးဒ်လဲၣ်, နတမၤတီနကလုၢ်ဒီးကစၢ်ယွၤန့ၣ် တၢ်ဆိၣ်ဂ့ၤတဘၣ်နၤလၢၤဘၣ်နီၤ. သးတဲသးမါဒ်အံၤ, အတၢ်တအိၣ်ဘၣ်, ကစၢ်ယွၤန့ၣ် အကမၣ်တအိၣ်ဘၣ်, ယဲယကမၣ်အိၣ်အဃိသတး ယကဟ့ၣ်ဆိယကမၣ်, လီၢ်ခံမးယကဟ့ၣ်က့ၤကစၢ်ယွၤန့ၢ်ကစီဒီ ကစၢ်ယွၤန့ၣ် နဟ့ၣ်အီၤလၢလီၢ်ခံန့ၣ်, ဒီးဖဲန့ၣ်န့ၣ် သးလီၢ်က့ၤပသ့သးကမၣ် သးဘုအတီၢ် 300 န့ၣ် သးလီၢ်က့ၤသးကမၣ် လၢာ်စီဖဲကလ့က့ၤ, ဒီးဖဲန့ၣ်န့ၣ် လၢလီၢ်ခံတနံၣ် သးက့ၤမၤက့ၤသးဘု, ဘၣ်အတၢ်က့ၤန့ၢ်က့ၤ 25 တီၢ်လီၤ. ဘၣ်န့ၣ်န့ၣ် သးမါတဲသးနသ့ၣ်ညါလံဘၣ်, အန့ၣ်ယတဲနၤကစီဒီ, နတမၤတီနကလုၢ်ဒီးကစၢ်ယွၤန့ၣ် တၢ်ဆိၣ်ဂ့ၤတဘၣ်နၤလၢၤဘၣ်. ဖဲန့ၣ်ပကထံၣ်ဘၣ်နီၤ, ပၢ်တဂၤန့ၣ် အဝဲအၢၣ်လီၤတၢ်ဒီးကစၢ်ယွၤ, လၢခံန့ၣ် တမၤတီကလုၢ်ဒီးကစၢ်ယွၤအဃိသတးန့ၣ် တၢ်ဆိၣ်ဂ့ၤလဲၤသဒၣ်ကွံာ်အီၤလီၤ. အဃိသတးဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, ပကမ့ၢ်ပှၤလၢအအိၣ်မူတီတီလိၤလိၤလၢကစၢ်ယွၤအဂီၢ်, အဝဲန့ၣ်တၢ်ဆိၣ်ဂ့ၤကဘၣ်ပှၤထီဘိန့ၣ်လီၤ. အဃိသတးလၢမုၢ်တဂီၤညါအံၤန့ၣ် မ်ပကဃုထၢပိာ်သကိးကျဲလၢအအံၣ်, လၢအဆှၢပှၤဆူတၢ်မူ, ဒီးဃုထၢပိာ်သကိး ပှၤတီပှၤလိၤအကျဲ လၢအလီၤဂာ်ဒ်မုၢ်ဆ့ၣ်ထီၣ်ကပီၤဒ်အံၤဒ်ကပီၤထီၣ်ဒ်အံၤဒ်ကပီၤထီၣ်တုၤလၢမုၢ်ထူၣ်တက့ၢ်. မ့မ့ၢ်ကျဲလၢအလဲၢ် လၢအဆှၢပှၤဆူတၢ်ဟးဂီၤ, ဒီးပှၤတတီတလိၤအကျဲ လၢအပှဲၤဒီးတၢ်ခံးသူန့ၣ်, မ်ပကဟးဆှဲးသကိးအီၤသပှၢ်ပှၢ်တက့ၢ်. မ်ယွၤဆိၣ်ဂ့ၤအကလုၢ်ကထါ, ဒီးဆိၣ်ဂ့ၤက့ၤယွၤအပှၤဂီၢ်မုၢ်လၢမုၢ်တဂီၤညါကိးဂၤဒဲးတက့ၢ်. တၢ်ဘျုး